ကဲ အဝဲအံၤယၤဒီးသုးခိၣ်အဝဲဆၢကလုာ်နီၤ, တနံၤညါဖဲထံၣ်လိာ်သးလၢ KNDO မုၢ်နံၤနီၤ, အဃိသတးဒီးယၤဒၣ်ဝဲန့ၣ် ပတဲသကိးတၢ်တဘျီလံနီၤ လၢဖဲတၢ်ပၢၢ်ဆၢ အမုၢ်နံၤထီၣ်ဘး 70 နီၤ လီၤဘၣ်ယၤ, တၢ်တဘျီန့ၣ် အဝဲဒၣ်ပတဲဒၣ်ဒီး ပပုၢ်ပှၤသုးဖိသ့ၣ်တဖၣ်အိၣ်လၢပလီၢ်ခံ ကွၢ်ဖျါဂ့ၤမးတၢ်တဘျီန့ၣ်, ပှၤကွၢ်ဖးအါညါ video ခါန့ၣ်, အဃိသတးဒီးတနံၤညါအံၤဒီး ဆိကမိၣ်သးတိၢ်လီၤကသးဒီးနၤတဘျီကဒီးလံ, နဲဒၣ်နတၢ်ဖံးတၢ်မၤန့ၣ်ဒုးအိၣ်အါယသ့ၣ်ညါ, အဃိသတးဒီးန့ၣ်ဒီး ယဆိကမိၣ်သးလၢ ပှၤတၢ်မၤအါန့ၣ်ဒီး ယဆိကမိၣ်သးလၢပှၤတၢ်ဂ့ၢ်လၢဘၣ်တဲတၢ်ဒီးအိၣ်က့လီၤ, အဃိသတးန့ၣ် တနံၤညါန့ၣ် အဲၣ်ဒိးကတိၤ လီၤတိၢ်လီၤဆီတၢ်အိၣ်မံၤမံၤယါနၤ တၢ်ကတိၤလီၤတိၢ်လီၤဆီဒီး တၢ် KNDO မုၢ်နံၤဒ် မ့ၢ် ပကဘၣ်တဲလၢတၢ်သးဖှံတခါမး လၢပ 73 ဝီတဝီလံ, ပမၤသးပိာ် KNDO မုၢ်နံၤ, ပထီၣ် 73 ဝီတဝီအံၤဒီး ပၢၢ်တုၤခါအံၤဒီး ပထံပကီၢ်ဒ်တန့ၢ်ဒံးဘၣ်, တၢ်လၢပလိၣ်ဘၣ်လၢပကပၢလီၤပထံပကီၢ်သ့ၣ်တဖၣ်ဒီး ပပှၤကလုာ် ပကစၢ်ဘၣ်ပၢလီၤပထံကီၢ်တန့ၢ်ဒံးဘၣ်, ဒ်သိးဒီးကန့ၢ်ဝဲဒၣ်အိၣ်ဒၣ်လၢပဘၣ်ဂုာ်ကျဲးစၢးလီၤ, ထံကီၢ်သဲးဒ်ပကွၢ်ဒ်ခါဒ်ပပှၤကလုာ်ဒ်အိၣ်ဒီးကြၢးလၢအိၣ်ဒီးအထံအိၣ်ဒီးအကီၢ်လံမး, မ့ၢ်လီၤတံၢ်ဝဲတၢ်တခါန့ၣ်, အိၣ်ဒီးထံအိၣ်ဒီးအကီၢ် ပကစၢ်ဘၣ်ပၢလီၤသးလံ, ဒီးဟီၣ်ခိၣ်ချၢဒီတဘ့ၣ်အံၤဒီး ပပှၤကလုာ်ရၤလီၤသးလၢာ်လံ, ပှၤအါဂၤသ့ၣ်ညါဝဲဝဲလံ, တၢ်ဆီၣ်ဘံၣ်ဆီၣ်ဘၢဝဲ တၢ်မၤသန့ၤဝဲ တၢ်လံၣ်အီၣ်လီအီၣ်ဝဲဒ် ယသ့ၣ်ညါတၢ်လီၤ, အဃိန့ၣ်ဒီးခါဆူညါဒ်ဒီး ပဆၢမုၢ်လၢ်လၢ ပကမၤသပှၢ်ကတၢၢ်, တဲသ့ၣ်နီၣ်ထီၣ်ပပှၤကလုာ်လၢပကဘၣ်ဃူ, ပကဘၣ်မၤန့ၢ် န့ၢ်က့ၤပထံပကီၢ်လၢချ့, ဒီးဘၣ်ဃးဒီးတၢ်တဲဆူးတဲဆါမနုၤမတၤသ့ၣ်တဖၣ် လၢပပှၤကလုာ်အသိၣ်အကျါ န့ၣ်နထံၣ်ဒ်လဲၣ်ခီလဲၣ် မ့ၢ်အကြၢးဘၣ်တၢ်ဘၣ်က့ဧါ, ဆၢကတီၢ်ခါခါအံၤမး ယဲယၤတဂၤန့ၣ် ယမၤတၢ်ပၢၢ်ဆၢန့ၣ် ယအဲၣ်ယပှၤကလုာ်ဒီးယမၤလီၤ, ယသးဆါပယီၤဒီးယမၤလီၤ, တၢ်ယဒိၣ်ထီၣ်ဘၣ်လၢဖၠးလၢဖၠးခါဒီး လၢဖၠးဒ်ခိၣ်နၢ်အါဂၤသ့ၣ်ညါလီၤ, ပပှၤကလုာ်အါဂၤသ့ၣ်ညါလီၤ, ဘၣ်ဃးလၢတၢ်တဲဆူးတဲဆါသ့ၣ်တဖၣ်ဒီး တၢ်ယကွၢ်လီၤယသးယၤန့ၣ် ယတလၢလၢပှဲၤကဲ, မ့ၢ်ဝဲ, တၢ်အဃိန့ၣ် ဖဲယမၤသ့တလီၤဒီးယမၤ, ယမၤတၢ်ဒီးပှၤထံၣ်ယၤဒီး အဂ့ၤတဖၣ်ဒီး ပှၤတဲယၤလၢအဂ့ၤလီၤ, ပှၤလၢယမၤတၢ်ကျါဒီး တၢ်လီၤတူာ်လီၤဃာ်အိၣ်တဖၣ်ဒီး ပှၤတဲယၤလၢတၢ်လီၤတူာ်လီၤဃာ်လီၤ, ယတူၢ်လိာ်ခဲလၢာ်လီၤ, တၢ်မၤလၢယကဟးတဲဝဲဒ်အံၤဒ်အံၤ တၢ်ဖးန့ၣ်အီၤဒီး လၢယခိၣ်နူာ်ပူၤအီၤ ယတထၢနုာ်ဘၣ်, လၢယခိၣ်နူာ်ဒီး ယထၢနုာ်ဒၣ်လၢ ယပှၤကလုာ်အဂီၢ်န့ၣ် တၢ်မၤအိၣ်န့ၣ်ယကမၤ, အဝဲဒီးပှၤမၤတၢ်ဖးန့ၣ်ဒီး ပှၤတဲဆါတဂၤတဂၤန့ၣ် ပမ့ၢ်ကွၢ်လီၤလံာ်လဲၢ်ပူၤန့ၣ် ပသ့ၣ်ညါခဲလၢာ်လီၤ, ပဘၣ်မၤမနုၤလဲၣ်တၢ်မၤလၢပပှၤကလုာ်အဂီၢ်န့ၣ်, တၢ်အဃိန့ၣ် ယဲယတၢ်ပာ်သးဒ်အိၣ်ယါန့ၣ်မး, မ့ၢ် ပှၤအါဂၤတၢ်ထံၣ်အါမံၤနီၤ, တနီၤနီၤဒီးကကွၢ်ဝဲဒၣ်ထဲတကပၤဒ် ယန့ၣ်နီၤ အခီပညီဒီးဒ်အတၢ်ထံၣ်အသိးဒီး ကတဲဝဲဒၣ်ဒ်န့ၣ်မးနီၤ, ဘၣ်ဆၣ်နာ်က့ဒီး မ့ၢ်ကနၣ်လၢနတဲန့ၣ်ဒီး တူၢ်လိာ်သ့လီၤ, အခီပညီန့ၣ်ဒီး တၢ်ပှၤကညီတလၢတပှဲၤကိးဂၤဘၣ်နီၤ, ပမၤတၢ်ဒီးအဘၣ်ဒီးကအိၣ်က့ၤဘၣ်ဘျီနီၤ နကမၣ်ဒီးကအိၣ်က့ၤ အဃိသတးဒီးန့ၣ်ဒီး အဝဲန့ၣ် ပှၤဟီၣ်ခိၣ်ဖိဒီး တပူၤတတၢ်ကမၣ်ဘၣ်, ဒ်န့ၣ်အသု တၢ်လၢအမ့ၢ်ဝဲ, တၢ်လၢပှၤကညီန့ၣ် ပမ့ၢ်လဲၤလၢတၢ်သိၣ်တၢ်သီ ပမ့ၢ်လဲၤလၢအကျိၤအကျဲန့ၣ် ပှၤကဝ့ၤဖးမး ပှၤကတဲဆါပှၤလၢလီၢ်တအိၣ်ဘၣ်, ပမ့ၢ်တလဲၤလၢအတၢ်သိၣ်တၢ်သီ ပမ့ၢ်တလဲၤလၢအကျိၤအကျဲဘၣ်ဒီး ပှၤတနီၤနီၤဒ်ဒီး တၢ်ထံၣ်အါဂၤအါမံၤဘၣ်တဘၣ်ပၢၤသးတန့ၢ်ဘၣ်မး, တဲဝဲဒီးကအိၣ်က့ၤ, တၢ်န့ၣ်အိၣ်မး, မ့မ့ၢ်ယဲဒ်ယကကျဲးစၢးပၢၤသး ယတတဲဘၣ်, မ့ၢ်တဲလီၤလီၤကဲထီၣ် တၢ်ကီတၢ်ခဲလၢပဂီၢ်ယဲ လၢပှၤအါဂၤအဂီၢ်ယဲ ပှၤအါဂၤတၢ်တဂ့ၤဘၣ်မး, တလိၣ်လၢပကတဲယါန့ၣ်န့ၣ် ပမ့ၢ်ဟ့ၣ်ကူၣ်လိာ်သးန့ၣ်ဂ့ၤဒိၣ်, မ့ၢ်ဝဲ မ့ၢ်ဝဲ မ့ၢ်ဟ့ၣ်ကူၣ်ဟ့ၣ်ဖးနီၤ, ကိးညါန့ၣ်ပဲာ်ထံနီၤဖးဒံးယါန့ၣ်ညါ, အဝဲတနံၤညါအံၤဒီး အိၣ်မ့ၢ်မံၤဒံးဧါ အိၣ်ဒၣ်ယဲ ယလဲၤဘၣ် Canada သ့ၣ် ယလဲၤဘၣ်ပှၤသံကွၢ်ယၤမျိုးမျိုး ပှၤတဲမျိုး တၢ်တဂ့ၤတၢ်တဝါဒီး ယတတဲဘၣ်, အိၣ်ဒၣ်ယတဲလၢ ကဲထီၣ်ပှၤကညီန့ၣ် ပဘၣ်ဃုန့ၢ်တၢ်ခွဲးတၢ်ယာ်မ့ၢ်သ့, မ့ၢ်ဧါ, ပှၤတဲ NC ဂ့ၢ်ခါ ယတဲ NC ဂ့ၢ်ခါန့ၣ် တၢ်ခွဲးတၢ်ယာ်ဂ့ၤလၢပဂီၢ်န့ၣ် မ့ၢ်သ့န့ၣ် လဲၤဆီလီၤပှၤပသုးပသံၣ်လၢမီၣ်လမၠဲၣ်နၢ်ဘၣ်ထံး လၢသထူၣ်နၢ်ဘၣ်ထံး လၢပကိးနၢ်ဘၣ်ထံး ဂုာ်ကျဲးစၢးမး, တၢ်မုာ်တၢ်ခုၣ်ဆၢကတီၢ်ဒီးနီၤ, မ့ၢ် ညါန့ၣ်လီၤဒီး ကျဲတဘိယ့ၢ်လီၤမး, မ့ၢ်ကျဲတဘိယ့ၢ်လီၤမ့ၢ် မ့ၢ်ကျဲတဘိစဲး က့ၤ အိၣ်ခါဒီးပလဲၤတတုၤဘၣ်မး, အလီၤတံၢ်ဝဲတၢ်ဒုးအိၣ်လဲၤဆီလီၤဒုး အဃိန့ၣ် ယဲန့ၣ် ယကွၢ်လၢ အဂ့ၤတဂ့ၤ ဂ့ၤတဂ့ၤ, ထံကီၢ်သဲးအီၤကလဲၤလၢထံကီၢ်သဲးသနၢၣ်, သုးဒီးပကလဲၤလၢသုးသနၢၣ် ကန့ၣ်မး, ပကန့ၢ်ပကီၢ်ဒီး ပအိၣ်နၤ စ့ၣ်ထွဲစ့ၣ်သ့ၣ် ပကူၣ်တၢ်မ့ၢ်သ့န့ၣ် ပမၤဘၣ်ခဲလၢာ်လဲၣ် ပကွၢ် မ့ၢ်ဝဲ ကူၣ်မ့ၢ်သ့န့ၣ် အီၣ်ဘၣ်လဲၣ်နီၤ, လၢတၢ်ကဆူးတၢ်ကတ့ၢ်နီၤ, ကဲ တနံၤညါဒုး ဆိကမိၣ်သးဘၣ်စံးဘျုးစံးဖှိၣ်နၤဖးဒိၣ်ညါနီၤ လၢန့ၢ်ဘၣ်တၢ်ဆၢကတီၢ်လၢစံးကတိၤဘၣ်တၢ်ဒီးနၤတဘျီကဒီး, အဃိသတးဒီးန့ၣ် နဲဒၣ်န့ၣ် နၤဒီးယၤပထံၣ်လိာ်သးမ့ၢ်ပှဲၤဘျီလံနီၤ, ခံဘျီသၢဘျီ, ယဆိကမိၣ်တအါဘၣ်နီၤ. ခံဘျီသၢဘျီလီၤ. ဘၣ်ဆၣ်န့ၣ် နယထံၣ်မးမးန့ၣ် မ့ၢ်ဝဲ မ့ၢ်ဝဲ. နဟ့ၣ်လီၤသးနပှၤကလုာ်လၢသနၢၣ်န့ၣ် ယတဲနၤတဂၤလၢသနၢၣ်လီၤ. မ့ၢ်တဂၤလၢသနၢၣ်လီၤ. တဂၤလၢတၢ်သူၣ်ဆူၣ်သးဂဲၤန့ၣ် မ့ၢ်မၤပှၤဒၣ်န့ၣ်ဖျါလီၤလီၤ. မ့ၢ် မ့ၢ်. န့ၣ်ဝဲပစံးဘျုးနၤယမး. တၢ်ဘျုးတၢ်ဖှိၣ်ဖးဒိၣ်လီၤ. တနံၤညါအံၤယၤဒီးပသုးခိၣ်ဆၢကလုာ် ပထံၣ်လိာ်သးဒီးကတိၤသကိးတၢ် ပဟ့ၣ်ဂံၢ်ဟ့ၣ်ဘါက့ၤပပှၤကလုာ်သ့ၣ်တဖၣ်လၢတၢ်ဖံးတၢ်မၤပူၤ ပနာ်သပှၢ်ပှၢ်လၢမုၢ်တနံၤဒီး ပကအိၣ်က့ၤဒီးတၢ်သဘျ့ လၢအစဲးအနီၢ်လၢအနီၢ်နီၢ်ကီၢ်ကီၢ် အဝဲန့ၣ် ပှၤကလုာ်ဒီတကလုာ်တၢ်ဆၢမုၢ်လၢ် မ့ၢ်ပှၤကလုာ်ဒီတကလုာ်အတၢ်ဆၢမုၢ်လၢ်န့ၣ်လီၤ. ကဲ ပကမၤကတၢၢ်က့ၤ ပတၢ်ဂီၤမူ တၢ်စံးတၢ်ကတိၤတနံၤညါခဲအံၤလီၤ. တၢ်ဘျုးဖးဒိၣ်တဘျီကဒီး တၢ်ဘျုးဒိၣ်မးလီၤ. လဲၤအီၣ်မ့ၤ.